ခဲအံၤန့ၣ်နီၤ ပကတဲဒုးသ့ၣ်ညါသးတၢ်ဂ့ၢ်တၢ်ကျိၤအသီတဝီကဒီးနီၤ ပက update န့ၢ်လိာ်သးဘၣ်ဃးလၢ KNU Congress 17 ဝီတဝီ ခိၣ်နၢ်ဒိၣ်ထီၣ်လၢတၢ်ဃုထၢအီၤလၢ အဝဲဒၣ်ယဲၢ်ဂၤမ့ၢ်နီၤ ကမံးတံာ်ယဲၢ်ဂၤန့ၣ် တနံၤညါအံၤန့ၣ် ဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိန့ၣ် တၢ်ဂ့ၢ်အီၤဒုန့ၣ် ကဲသိးပတဲဒုးသ့ၣ်ညါအသိးလီၤ. ဖဲမုၢ်ကီး အဝဲဒၣ် တၢ်ကစီၣ်အစဲးမ့ၢ်နီၤ ဖဲမုၢ်ကီးပတဲအီၤတုၤဖဲနၢ်ရၢၢ်သဃဲၤတၢလီၤ. ခဲကဲအီၤဒုန့ၣ် ပကတဲကဒါက့ၤလၢ ကဟဲကဒါက့ၤလၢနၢ်ရၢၢ်သဃဲၤခံမ့ၢ်နီၤ update လၢ KNU တၢ်ဃုထၢလၢဘျီဝဲအံၤန့ၣ်လီၤ. ဒီး တၢ်ဃုထၢ လၢပက update န့ၢ်လိာ်သးလၢလၢပှဲၤပှဲၤလၢ ကမံးတံာ်ယဲၢ်ဂၤန့ၣ် တၢတဂၤန့ၣ်မ့ၢ်ဝဲဒၣ် ပဒိၣ်ကွဲးထူဝ့ အကဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ အဝဲဒၣ်အကရၢခိၣ် လၢ KNU န့ၣ်လီၤ. ဒီးခံဂၤတဂၤ ကရၢခိၣ်ခံန့ၣ် ဘၣ်တၢ်ကိးအီၤလၢပဒိၣ်ဆၢဂ့ၤ အဝဲဟဲဝဲဒၣ်လၢသုးက့သၢတကပၤ ဒီးအဝဲမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ Congress 17 ဝီတဝီ တၢ်ဆၢတဲာ်ပာ်လီၤလၢအမ့ၢ်ဝဲဒၣ်ကရၢခိၣ်ခံ လၢအပူၤသဲစးလၢတနံၤညါအံၤန့ၣ်လီၤ. ဒီးအဂၤတဂၤ တၢ်ကိးဝဲဒၣ်အမံၤလၢ အဝဲဒၣ်နၢ်ရၢၢ်ခိၣ်ကျၢၢ် ပဒိၣ်တၤဒိၣ်မူ အပူၤကွံာ် အဝဲမ့ၢ်တ့ၢ်ဝဲဒၣ် Congress 16 ဝီတဝီ နၢ်ရၢၢ်ခိၣ်ကျၢၢ်အသိးန့ၣ် 17 ဝီတဝီစ့ၢ်ကီး အဝဲဟံးထီၣ်ဖီၣ်ထီၣ်က့ၤဝဲမူဒါဒ်အလီၢ်လီၢ်အသိးန့ၣ် တၢ်ကစီၣ်လၢ တၢ်ပူၤ တဲဖျါဒုးသ့ၣ်ညါပှၤလၢတနံၤညါအံၤန့ၣ်လီၤ. ဒီးအဂၤတဂၤန့ၣ် နၢ်ရၢၢ်သဃဲၤတၢန့ၣ် မ့ၢ်ဝဲဒၣ်ပဒိၣ်သီသံၣ်ဘှဲ တဘျီခါ အဝဲမ့ၢ်ဝဲဒၣ် Congress 15 ဝီတဝီနီၤ ယဆိကမိၣ်ဖဲန့ၣ် အဝဲမ့ၢ်ဝဲဒၣ် အဝဲ နၢ်ရၢၢ်သဃဲၤခံနီၤ အဝဲဒၣ်ဝံၤအလီၢ်ခံနီၤ လၢတၢ်ဃုထၢထီၣ်ဝဲဒၣ် အဝဲဒၣ် Congress 16 ဝီတဝီန့ၣ် အဝဲလီၤတဲာ်က့ၤဝဲဒီးကဲဝဲဒၣ် ခိသွဲမူဒါခိၣ်လၢ KNU တကပၤမ့ၢ်နီၤ. ခဲကဲအံၤန့ၣ် ပသ့ၣ်ညါဝဲဒၣ်လၢ နၢ်ရၢၢ်သဃဲၤခံလၢ 2023 နီၤ လါမ့ၤထီၣ် 3 သီန့ၣ် လၢ Congress 17 ဝီတဝီ ခိၣ်နၢ်ဒိၣ်ထီလၢတၢ်ဃုထၢအီၤလၢနၢ်ရၢၢ်သဃဲၤတၢန့ၣ် မ့ၢ်ဝဲဒၣ် ပဒိၣ်သီသံၣ်ဘှဲန့ၣ်လီၤ. ဒီးအဂၤလီၢ်ခံကတၢၢ်တဂၤန့ၣ် မ့ၢ်ဝဲဒၣ်နၢ်ရၢၢ်သဃဲၤခံနီၤ ဖဲ Congress 16 ဝီတဝီန့ၣ် ဘၣ်တၢ်ဃုထၢအီၤလၢအမ့ၢ်ဝဲဒၣ်ပဒိၣ်လါထိနီၤ. ဒီးခဲကဲအံၤန့ၣ် လၢ Congress 17 ဝီတဝီနီၤ တၢ်ဃုထၢတဘျီညါအံၤန့ၣ် လၢ KNU တၢ်ဃုထၢတဘျီညါအံၤန့ၣ် ပဒိၣ်လါထိ ဒ်အမ့ၢ်တ့ၢ်ဝဲဒၣ်နၢ်ရၢၢ်သဃဲၤခံတဂၤအသိးန့ၣ် ခဲကဲန့ၣ် အဝဲကဟံးက့ၤမူဒါဒ်အလီၢ်လီၢ်အသိး ဒ်အမ့ၢ်ဝဲဒၣ်နၢ်ရၢၢ်သဃဲၤခံလၢ 2023 နံၣ်အတီၢ်ပူၤလၢတနံၤညါအံၤန့ၣ်လီၤ. အဃိန့ၣ် ကံငါကံနီၤ ကမံးတံာ်ယဲၢ်ဂၤဒုးတၢ်ဃုထၢဝံၤလံနီၤ. လၢတၢ်ကစဲးဃုထၢက့ၤဝဲဒၣ်ခိၣ်နၢ်လၢ ဝဲၤကျိၤဝဲၤဒ့အီၤဒုးန့ၣ် မတၤတဂၤလဲၣ်ဒုးတသ့ၣ်ညါဘၣ်နီၤ. ဒီးလၢတၢ်ဃုထၢဝဲဒၣ် ကန့ၢ်ဝဲဒၣ် အဝဲဒၣ်ပဒိၣ်လါထိအဂီၢ်န့ၣ် ပသ့ၣ်ညါဝဲဒၣ်လၢအမဲဒုးလၢ ပဒိၣ်ဆၢပှဲၤဒုးအတၢ်ကွၢ်ဝဲဖးဒိၣ်ဖိမုၢ်နီၤ. ဘၣ်မနုၤအဃိလဲၣ်န့ၣ် ဖဲမ့ၢ်ကွၢ်ဒၣ်လၢနၢ်ရၢၢ်သဃဲၤ ပဒိၣ်တၤဒိၣ်မူန့ၣ် အဝဲဒၣ်န့ၢ်ဝဲဒၣ်အမဲန့ၣ် ဖဲန့ၣ်အခါန့ၣ် န့ၢ်ဝဲဒၣ် 96 မဲမ့ၢ်နီၤ. ဖဲန့ၣ်အဝဲကဲဝဲဒၣ်နၢ်ရၢၢ်ခိၣ်ကျၢၢ် direct လီၤ. ဒီးလၢခံဘျီဒီး မ့ၢ်လၢ အဝဲတၢ်ဃုထၢဝံၤလီၢ်ခံအီၤဒုးဒီး ပသ့ၣ်ညါဝဲဒၣ်လၢ အဝဲဒၣ် ပဒိၣ်ဆၢပှဲၤ အဝဲမ့ၢ်ဝဲဒၣ်လၢညါခါန့ၣ် နၢ်ရၢၢ်သဃဲၤတၢနီၤ အဝဲပြၢလိာ်သးဒီး အဝဲဒၣ်ပဒိၣ်သီသံၣ်ဘှဲန့ၣ်နီၤ ပဒိၣ်သီသံၣ်ဘှဲန့ၢ်ဝဲဒၣ် 91 မဲနီၤ မ့မ့ၢ်လၢပဒိၣ်ဆၢပှဲၤအီၤဒုးန့ၢ်ဝဲဒၣ် 74 မဲ အဃိန့ၣ် အဝဲလီၤတဲာ်ဝဲဒၣ်လၢ အဝဲဒၣ်နၢ်ရၢၢ်သဃဲၤတၢအလီၢ်အလၤန့ၣ်လီၤ. ဒီးလၢခဲကဲအီၤဒုးန့ၣ် တၢ်ဃုထၢက့ၤဝဲဒၣ် နၢ်ရၢၢ်သဃဲၤခံအသိးန့ၣ် တၢ်ဃုထၢဝဲဒၣ်ခီၣ်ထံးခါန့ၣ် အဝဲဒၣ် ပဒိၣ်လါထိမ့ၢ်ဂ့ၤ နီၤ တီနံမ့ၢ်ဂ့ၤ နီၤ ပဒိၣ်ဆၢပှဲၤမ့ၢ်ဂ့ၤ နီၤ အိၣ်တ့ၢ်သၢဂၤန့ၣ် နီၤ တၢ်ဃုထၢက့ၤအီၤ ဖဲတၢ်ဃုထၢဝံၤအလီၢ်ခံအီၤဒုးန့ၣ် ပသ့ၣ်ညါဝဲဒၣ်လၢ အဝဲသၢဂၤအကျါန့ၣ် နီၤ ဃုထၢနၢ်ရၢၢ်သဃဲၤခံန့ၣ် ကဲဝဲဒၣ်ပဒိၣ်လါထိန့ၣ်လီၤ. နီၤ ပဒိၣ်လါထိန့ၣ် အမဲန့ၣ် အတၢ်ဖးန့ၣ် အါန့ၢ်ဝဲဒၣ် ပဒိၣ်ဆၢပှဲၤ နီၤ မ့မ့ၢ်လၢပဒိၣ်တီနံဒုးလီၤတဲာ်ပူၤလီၤ. ဒီးမ့မ့ၢ်လၢ အမဲအီၤဒုးကွၢ်ဝဲဒၣ်တဘျုးညါမ့ၢ်နီၤ မ့မ့ၢ်လၢပဒိၣ်လါထိန့ၣ် န့ၢ်ဝဲဒၣ် 109 မဲ နီၤ မ့မ့ၢ်လၢပဒိၣ်ဆၢပှဲၤအီၤဒုးန့ၢ်ဝဲဒၣ် 29 မဲလီၤ. အဃိန့ၣ် အဝဲဒၣ် ပဒိၣ်ဆၢပှဲၤဒုးလီၤတဲာ်ဝဲဒၣ်လၢနၢ်ရၢၢ်သဃဲၤတၢအလီၢ်အလၤလၢတၢ်တဘျီညါအံၤန့ၣ်လီၤ. အဃိန့ၣ် နာ်က့ဒုးဒီး ခိၣ်နၢ်ယဲၢ်ဂၤအံၤဒုး အဝဲဒၣ်တၢ်ဃုထၢဝံၤလံ. သနာ်က့ ပမ့ၢ်က့ၤကွၢ်ဒီးခါဆူညါနီၤ တၢ်ရဲၣ်တၢ်ကျဲၤ အဝဲသ့ၣ်ကဟံးမူဒါဒ်လဲၣ်နီၤ ကဆီလီၤပာ်လီၤဝဲဒၣ်တၢ်သိၣ်တၢ်သီတၢ်ရဲၣ်တၢ်ကျဲၤဒ်လဲၣ်အရူ ပတသ့ၣ်ညါဘၣ်နီၤ. ဒီးယတနၢ်ပၢၢ်ဝဲဒၣ်စ့ၢ်ကီးဘၣ်. ပမ့ၢ်ကွၢ်ဒီးပဟ့ၣ်လိာ်သးတၢ်ထံၣ်လီၤမးနီၤ, ပမ့ၢ်ကွၢ်လၢထံဂၤကီၢ်ဂၤဒီးတချုးလၢတၢ်ဃုထၢခိၣ်နၢ်ဒံးဘၣ်ဆၢကတီၢ်န့ၣ် ခိၣ်နၢ်သ့ၣ်တဖၣ်ကဘၣ်တဲဖျါဝဲဒၣ်အတၢ်ပညိၣ်ကွၢ်ဆိ ဒီးအတၢ်ခါဆူညါတၢ်ဖံးတၢ်မၤသ့ၣ်တဖၣ်မးနီၤ. အန့ၣ်မးပှၤဃုထၢဝဲဒၣ်ခိၣ်နၢ်လၢအကြၢးဝဲဘၣ်ဝဲလၢ ခါဆူညါအဂီၢ်ပှၤဃုထၢဝဲဘၣ်မးနီၤ. မ့မ့ၢ်လၢပဝဲပှၤကညီကျါဒီးတမ့ၢ်ဒ်န့ၣ်ဘၣ်. ပကွၢ်ဝဲဒၣ်ပှၤလီၢ်လံၤ လၢကဲဘူးတ့ၢ်ဝဲဒၣ် မၤတ့ၢ်ဝဲဒၣ်ပၢၢ်ဆၢလၢအနံၣ်ယံၤနီၤ, ကဲဝဲဒၣ်ခိၣ်နၢ်လၢအနံၣ်ယံၤသ့ၣ်တဖၣ် တၢ်ဃုထၢအီၤလၢခိၣ်နၢ်အလီၢ်အလၤ မ့မ့ၢ်က့ၤထိၣ်သတြီၤဒုးမၤသး ကွၢ်ဒုးကွၢ်တစဲးဖိနီၤ. အဃိလဲၣ် တချုးလၢ ပှၤဃုထၢဝဲဒၣ်အဒိန့ၣ် ပဒိၣ်ကွဲးထူဝ့န့ၣ် ကကဲဝဲဒၣ်ကရၢခိၣ်လၢ KNU ကညီဒီကလုာ်စၢဖှိၣ်ကရၢ အလီၢ်န့ၣ် တနီၤပကဘၣ်သ့ၣ်ညါဝဲဒၣ် ပဒိၣ်ကွဲးထူဝ့န့ၣ် ခါဆူညါန့ၣ် အကမၤတၢ်ဖံးတၢ်မၤမနုၤလဲၣ်, အကမၤဂ့ၤထီၣ်ဝဲဒၣ် အဝဲဒၣ် ကၠိကီၢ်ဧါ, မ့တမ့ၢ်ကမၤဂ့ၤထီၣ်ဝဲဒၣ် အဝဲတၢ်အိၣ်ဆူၣ်အိၣ်ချ့ဧါ, မ့တမ့ၢ်ကမၤဂ့ၤထီၣ်အသုးဧါ, မ့တမ့ၢ်ဘၣ်န့ၣ် NCA သ့ၣ်တဖၣ်န့ၣ် တၢ်ကမၤလီၤပှီၢ်က့ၤဧါ တၢ်သ့ၣ်တဖၣ်န့ၣ် ပတသ့ၣ်ညါဝဲဒၣ်လၢအဝဲသ့ၣ်တဲဝဲနီတမံၤဘၣ်. ဒီး နတၢ်ဃုထၢထီၣ်အဝဲသ့ၣ် blind ဒ်န့ၣ်လီၤမးနီၤ. ကွၢ်လၢမၤတၢ်ယံၤတဂၤဃုထၢလီၤအဃိန့ၣ် ဒီးမ့ၢ်ကွၢ်ဒၣ်အီၤဒုးန့ၣ် ကဲကဲသးဒီးပဒိၣ်ဆၢဂ့ၤနာ်က့န့ၣ် ပတသ့ၣ်ညါဂ့ၢ်ခဲလၢာ်ဘၣ်. ပသ့ၣ်ညါတခါလၢအိၣ်ဝဲဒၣ်လၢသုးက့သၢလီၤ. ဒီးခါဆူညါအဝဲကမၤတၢ်မနုၤလဲၣ်အီၤဒုးန့ၣ် ပတသ့ၣ်ညါစ့ၢ်ကီးဘၣ်. အတၢ်တိာ်တၢ်မုၢ်လၢ်လၢပှၤကလုာ်အဂီၢ် မ့ၢ်ကမၤဂ့ၤထီၣ်တၢ်မနုၤလဲၣ်အီၤဒုး ပတသ့ၣ်ညါထွဲဘၣ်. ဒီးပနၢ်လၢခိၣ်ကျၢၢ်စ့ၢ်ကီး အမၤတ့ၢ်ဒၣ်လံ နာ်က့အီၤဒုးန့ၣ် မ့ၢ်အကမၤဂ့ၤထီၣ်တၢ်လၢထံလီၢ်ကီၢ်ပူၤ တၢ်လၢတဘၣ်လီၤဘၣ်စးဘၣ်, တၢ်လၢအကဲဝဲဒၣ်လၢညါအပူၤကွံာ်ပမၤတ့ၢ်န့ၣ် တၢ်ဂ့ၢ်လၢအတၢ်လၢပှၤတၢ်မနုၤလဲၣ် နံၣ်လၢကဟဲ ကဲပကဲခိၣ်နၢ်လၢအသီတဘျီညါန့ၣ် ပကမၤဘၣ်လိၣ်ဖိဒ့ကဲသးဒီးကမျၢၢ်ထံဖိကီၢ်ဖိသ့ၣ်တဖၣ် က စ့ၣ်မစါယၤအဂီၢ် ယကဘၣ်မၤဂ့ၤထီၣ်တၢ်မနုၤသ့ၣ်တဖၣ်လဲၣ်အီၤဒုး ပတန့ၢ်တၢ်စံးဆၢလၢအအိၣ်နီတမံၤဒံးဘၣ်. ဒီးမ့ၢ်ကွၢ်ဝဲဒၣ်လၢနၢ်ရဲၣ်သၢဃဲၤတၢ ပဒိၣ်သီသံဘှဲစ့ၢ်ကီး လၢညါခါကဲအိၣ်ခိးသွဲဝဲၤကျိၤ ခဲကဲက့ၤကဲဝဲဒၣ် နၢ်ရဲၣ်သၢဃဲၤတၢ ဒီးနၢ်ရဲၣ်သၢဃဲၤခံန့ၣ် ပဒိၣ်လၢ်ထိစ့ၢ်ကီး အဝဲသ့ၣ်သ့ၣ်တဖၣ်ခဲလၢာ်န့ၣ် ပတသ့ၣ်ညါစ့ၢ်ကီးဝဲဒၣ် ပဃိထံသ့ၣ်ညါ ပတသ့ၣ်ညါဘၣ်မ့ၢ်နီၤ. ခီဖျိလၢအဝဲသ့ၣ်တတဲဝဲဘၣ်လၢ ခါဆူညါတၢ်မၤရဲၣ်ကျဲၤလၢပကမၤလၢတၢ်ပၢၢ်ဆၢအဂီၢ်နီၤ, ပမၤဂ့ၤထီၣ်ကျိချံပှၤသၣ် မ့ၢ်ပကမၤဂ့ၤထီၣ်ဝဲဒၣ် ပကမၤဂ့ၤထီၣ်ဝဲဒၣ်ပတၢ်အိၣ်ဆူၣ်အိၣ်ချ့အသနၢၣ်ဧါ, မ့ၢ်ပမၤဂ့ၤထီၣ်တၢ်ကူၣ်ဘၣ်ကူၣ်သ့ဧါ, မ့ၢ်ပကမၤဂ့ၤထီၣ်ဝဲဒၣ် အဝဲဒၣ်ထံဂၤကီၢ်ဂၤတၢ်ဆဲးကျိးနီၤ, ကဲသိးကညီဖိထံဖိကီၢ်ဖိသ့ၣ်တဖၣ်ကစ့ၣ်ဝံၤစါပှၤအါထီၣ်အဂီၢ်နီၤ, အဝဲဒၣ်အိၣ်ဘျီဒီးကညီဖိလၢထံကီၢ် ထံလီၢ်ကီၢ်ပူၤဒီးထံလီၢ်ကီၢ်ချၢနီၤ ကဖီၣ်သးစုကဘုးအါထီၣ်အဂီၢ်န့ၣ် ကဘၣ်မၤဒ်လဲၣ်အီၤဒုးန့ၣ် တၢ်ဆၢန့ၣ် ပတနၢ်ဟူလၢအဝဲသ့ၣ်တဲဝဲနီတမံၤဒံးဘၣ်. ခီဖျိလၢ မ့ၢ်ကွၢ်အီၤဒုးန့ၣ် တၢ်အိၣ်သးအီၤဒုးန့ၣ် ထံကီၢ်ဒီးတကီၢ် ထံကီၢ်ဒီးတကီၢ်န့ၣ် အဝဲသ့ၣ်တၢ်အိၣ်သးဒုးတဒ်သိးဘၣ်, တၢ်ထံၣ်ကၠိအီၤ ဒီးအတၢ်မၤသ့ၣ်တဖၣ်န့ၣ် အကျိၤအကျဲဒုးတဒ်သိးလိာ်သးဘၣ်မ့ၢ်နီၤ. နာ်က့အီၤဒုး မ့ၢ်ကွၢ်လိၤလိၤဒုး မ့ၢ်ထံဂၤကီၢ်ဂၤဒုး နကဃုထၢခိၣ်နၢ်တဂၤဒီး နကဘၣ်သ့ၣ်ညါဝဲဒၣ် အကမၤတၢ်မနုၤလဲၣ်, အကမၤဂ့ၤထီၣ်ဝဲဒၣ် အထံလီၢ်ကီၢ်ပူၤတၢ်မနုၤလဲၣ်, မ့ၢ်ကဟ့ၣ်အါထီၣ်ဝဲဒၣ် ပ့ၤစံးလၢပှၤသးပှၢ်အဂီၢ်ဧါ, မ့တမ့ၢ်မၤကၠိသ့ၣ်တဖၣ်ထီၣ် free ဧါ, မ့တမ့ၢ်ဘၣ်န့ၣ် အဝဲဒၣ်တၢ်ဂ့ၢ်ကလုာ်ကလုာ်မ့ၢ်နီၤ, တၢ်လၢတၢ်လိၣ်သ့ၣ်တဖၣ်န့ၣ် အဝဲသ့ၣ်တဲဝဲတခါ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  ဒီးပဒိကနၣ်က့ၤဝဲဒၣ်ပှၤလၢအကဒုးဃုထၢအသးသ့ၣ်တဖၣ်န့ၣ် မတၤတဂၤလၢအကမၤတၢ်ဂ့ၤကတၢၢ်လဲၣ်, ယစ့ၣ်ဝံၤစါန့ၣ် မတၤတဂၤလဲၣ်, ပှၤလၢယစ့ၣ်ဝံၤစါလၢ အဝဲလဲၤတၢ်ဆါဟံၣ်လီၤန့ၣ် free လီၤ, လဲၤဝံၤလီၤဒီးကထၢစးလီၤတၢ်ဖိတၢ်သွဲလီၤ. လၢအဒိန့ၣ် မ့ၢ်ကဲပအိၣ်အဒိန့ၣ် ပှၤထၢဝဲတၢ်ဖိတၢ်သွဲ 30 မျးကယၤ, အဃိန့ၣ် လၢခံအဒိဒီး ပကထၢဝဲဒၣ် 20 မျးကယၤ, ပှၤလၢစ့ၣ်ဝံၤစါ 20 မျးကယၤ ကလဲၤ 20 မျးကယၤ ပှၤလၢ အဝဲသ့ၣ်မ့ၢ်တဲဖျါဝဲကဲန့ၣ်မ့ၢ်နီၤ. ခဲခဲအံၤဒ်န့ၣ် ပတသ့ၣ်ညါ အဝဲသ့ၣ်တၢ်ရဲၣ်တၢ်ကျဲၤနီတမံၤဘၣ်, ဒ်ပမ့ၢ်ဝဲဒၣ်ထံဖိကီၢ်ဖိကမျၢၢ်အသိး, သနာ်က့အီၤဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကခိးကွၢ်သကိး ခိၣ်ပနၢ်ထီၣ်သီသ့ၣ်တဖၣ် မ့ၢ်ကစဲးမၤတၢ်ဒ်လဲၣ်, မ့ၢ်က ဆီတလဲတၢ်မနုၤသ့ၣ်တဖၣ်လဲၣ်အီၤဒ်န့ၣ် အဝဲဒၣ် ပကကွၢ်သကိးမ့ၢ်နီၤ. ယဆိကမိၣ်လၢအဝဲသ့ၣ်နာ်က့ ကဘၣ်ကွဲးဝဲဒၣ် အထံရူၢ်ကီၢ်သဲးတၢ်လဲၤကျဲနီၤ ခါဆူညါ 17 သီတဝီ Congress တၢ်လၢတၢ်ကြၢးလူၤပိာ်ထွဲအီၤသ့ၣ်တဖၣ် နာ်က့အါတက့ၢ်န့ၣ် ပှၤမ့ၢ်မၤဝဲမၤလၢတၢ်လၢကြၢးလူၤပိာ်ထွဲသ့ၣ်တဖၣ် တၢ်လၢတၢ်မၤဝဲဒၣ်ကဲသိးဒီး တၢ်လၢတကြၢးမၤဘၣ်သ့ၣ်တဖၣ် အိၣ်တၢ်ကဲန့ၣ်လီၤမ့ၢ်နီၤ. နာ်က့အီၤဒ်န့ၣ် တၢ်လၢကဘၣ်မၤဂ့ၤထီၣ်သ့ၣ်တဖၣ်န့ၣ် ပတနၢ်ဟူကရီဘၣ်. ဒီးတၢ်လၢကဘၣ်မၤဂ့ၤထီၣ်အဒိန့ၣ် KNU အဝဲဒၣ်တၢ်ခိတၢ်သွဲန့ၣ် ကဘၣ်မၤဂ့ၤထီၣ်ဒ်လဲၣ်, KNU ခိၣ်နၢ်တဂၤလၢ်လၢ်လၢအတဒိကနၣ်ဝဲဒၣ် တၢ်ဂ့ၢ်တၢ်သ့ၣ်တဖၣ်ဘၣ်န့ၣ် ပကဘၣ်ဆီၣ်သနံးအီၤဒ်လဲၣ်, ပကဘၣ် အဝဲဘှီဘၣ်အီၤသကိးဒ်လဲၣ်အီၤဒီး တၢ်တခါဒီးပတသ့ၣ်ညါဘၣ်. နာ်က့ ယနာ်ယတဲတဘၣ်ယဘၣ်နၤ တၢ်ဂ့ၢ်တစဲးန့ၣ် ဘၣ်မနုၤဃိလဲၣ် အဝဲသ့ၣ်ခီဖျိလၢခိၣ်နၢ်သ့ၣ်တဖၣ်တအိၣ်ဝဲဒၣ်ပူၤပူၤလံၤလံၤမ့ၢ်နီၤ. ပမ့ၢ်က့ၤကွၢ်လၢညါတစိၤန့ၣ် ခဲတစိၤအီၤဒ်န့ၣ် Congress 17 အီၤတဝီအီၤဒ်ဒီး ကဆီတလဲတၢ်မနုၤလဲၣ်ဒီး ပကခိးကွၢ်သကိး, ပကကွၢ်ထံသကိး, ပကကွၢ်သကိး ပထံရူၢ်ကီၢ်သဲး မ့ၢ်ကလဲၤသးအပတီၢ်တုၤဖဲလဲၣ်. အိၣ်ဝဲဒၣ်ကမျၢၢ်သ့ၣ်တဖၣ် ပအိၣ်ဒီးမူဒါလၢပကဘၣ်ကွၢ်ဝဲသ့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ် ပမ့ၢ်ကွၢ်က့ၤကဒါက့ၤအီၤဒ်န့ၣ် မ့ၢ်လၢ မ့ၢ်ထိၣ်သတြီၤလၢထံဂၤကီၢ်ဂၤဒ်ဒီး ပမ့ၢ်တဲလၢအခိၣ်နၢ်သ့ၣ်တဖၣ် ပကကွၢ်အဝဲသ့ၣ်တၢ်ဖံးတၢ်မၤလီၤ. ပကကွၢ်ဖံးတၢ်မၤခီဖျိလၢပဟ့ၣ်အဝဲသ့ၣ်မဲအဃိန့ၣ် ပကွၢ်ဝဲသ့ၣ် အဝဲဒၣ်တၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ် ပကွၢ်သ့မ့ၢ်နီၤ. ဒီးအိၣ်မူဒ်လဲၣ် ပတဲအီၤပၢ ဘၣ်မနုၤပဟ့ၣ်အီၤမဲနီၤ, မဲန့ၣ်အိၣ်ဒီးလုၢ်အပှ့ၤ ပလီၢ်ကီ နတဲတၢ်ဒ်သိးဒီးနကဆီတလဲတၢ်အသိးန့ၣ် ပဟ့ၣ်နၤမဲနီၤ, ပမုၢ်လၢ်လၢနကဆီတလဲတၢ် လၢကထုးထီၣ်ဘၣ်ဒ်သိးဒီးပဝဲဒၣ်ပလိၣ်ဘၣ်ဝဲအသိးန့ၣ်လီၤ. အဃိန့ၣ်ခဲအံၤဒ်န့ၣ် ခိၣ်နၢ်လၢအထီၣ်ဝဲဒၣ် Congress 17 အီၤတဝီ အါတက့ၢ်အီၤဒ်န့ၣ် ပှၤလၢ ပကတဲလၢ တၢ်ဃုထၢသ့ၣ်တဖၣ်ဒီး တမ့ၢ်ဝဲဒၣ်လၢကမျၢၢ်ဃုထၢဘၣ်မ့ၢ်နီၤ, မ့ၢ်ဝဲဒၣ် ပှၤလၢအဘၣ်မူဘၣ်ဒါခိၣ်နၢ်ဒိၣ်ထီ ကမံးတံာ် လီၢ်ခၢၣ်သး ဒီး အဝဲဒၣ်သုးက့ကီၢ်ရ့ၣ်သ့ၣ်တဖၣ်ဃုထၢဝဲသ့ၣ်လီၤမ့ၢ်နီၤ. အဃိန့ၣ် ပကဘၣ်ခိးကွၢ်ဝဲသ့ၣ်ဧါ, ပတခိးကွၢ်ဝဲသ့ၣ်ဧါဒီး ပတဲတဘၣ်ဘၣ်နာ်က့ဒ်န့ၣ် ပမုၢ်လၢ်လၢအဝဲသ့ၣ်ကပာ်လုၢ်ပာ်ပှ့ၤဒၣ်ကမျၢၢ် အတၢ်လိၣ်ဘၣ်အတၢ်ထံၣ် အတၢ်လိၣ်ဘၣ်အါကတၢၢ်နီၤ မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်နံၣ်ညါန့ၣ် မုၢ်လၢ်လၢအဝဲသ့ၣ်ကဂုာ်ကျဲးစၢး ဃုမၤလိသ့အီၣ်အသး ဒ်သိးဒီးထံဖိကီၢ်ဖိသ့ၣ်တဖၣ် ကသ့ၣ်ညါထွဲအတၢ်ဖံးတၢ်မၤလၢအဂ့ၤသ့ၣ်တဖၣ်န့ၣ်လီၤ. နာ်က့န့ၣ် ယမုၢ်လၢ်လၢတနံၣ်ဘၣ်တနံၣ် တၢ်ခဲလၢာ်န့ၣ် ကဆီတလဲသး ဒီးကမၤဂ့ၤထီၣ်တၢ်ကွ့ၢ်ကွ့ၢ် န့ၣ်မ့ၢ်ပတၢ်မုၢ်လၢ်လီၤ. သုတမ့ၢ်က့ၤလၢလီၢ်ခံတဂ့ၤနီၤ. ပမ့ၢ်ကွၢ်ဒၣ်အပူၤကတၢၢ်ဒ်န့ၣ် ပှၤကလုာ်ခဲလၢာ်ဒီး တဆီၣ်ထွဲဝဲဒၣ်ခိၣ်နၢ်လၢကလဲၤထံၣ်အသးလၢ ဒုၣ်ဒါဘၣ် တမၤသကိးလၢဒုၣ်ဒါဘၣ် လၢတၢ်ပၢၢ်ဆၢဆၢကတီၢ်န့ၣ် ပကဘၣ်ဂဲၤလိာ် မၤလီၤပှီၢ်က့ၤဝဲဒၣ်ဒုၣ်ဒါလၢအဟံးစိဟံးကမီၤ တဖုအံၤ ကလီၤတဲာ်က့ၤဝဲအဂီၢ်န့ၣ်လီၤ. အဃိန့ၣ် ယဆိကမိၣ်လၢခိၣ်နၢ်ဒုးလၢထီၣ်သီတပှဲၤ ကပာ်သူၣ်ပာ်သး ဒီးလၢကဲသိးဒီးတၢ်ဂ့ၢ်ကီလၢသုးက့နွံတကပၤမ့ၢ်ဂ့ၤ ဘၣ်လၢတၢ်ဒုးတၢ်ယၤ လၢ ဟီၣ်ကဝီၤပူၤန့ၣ် တၢ်ကီတၢ်ခဲအိၣ်ဒ်လဲၣ် ကဘၣ်မၤဂ့ၤထီၣ်ဒ်လဲၣ်တၢ်သ့ၣ်တဖၣ်နီၢ်နီၢ် ထံဖိကီၢ်ဖိဒုးကဘၣ်သ့ၣ်ညါထွဲမ့ၢ်နီၤ ကဲသိးဒီး casino တၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်ကမၤဂ့ၤထီၣ်ဒ်လဲၣ် တထံၣ်ခိၣ်နၢ်လၢကဒိးဃုထၢသးသ့ၣ်တဖၣ်တတဲနီတဂၤဘၣ်. အဃိန့ၣ် တၢ်ခါန့ၣ် ကဲဝဲဒၣ်လုၢ်လၢ်တခါလီၤဒီး လုၢ်လၢ်လၢပပှၤကလုာ်ကျါလၢဘၣ်ဃးလၢ အဝဲဒၣ် ပဃုထၢပသးသ့လၢ ပတတဲပၠးဝဲဒၣ် ထံဖိကီၢ်ဖိတၢ်နီတမံၤဘၣ်. ပဃုထၢပသးသ့ဒ်သိးဒီး ပှၤလၢအစဲးပှၤလၢပကတဝၢပူၤလီၤမ့ၢ်နီၤ. အဃိန့ၣ် နာ်က့န့ၣ်ဒ်လဲၣ်ဒ်လဲၣ်ဂ့ၤ ပတတဲထီၣ်လၢၤဘၣ်. ဘၣ်သးမံထွဲလၢပှၤဃုထၢဝဲဒၣ်ခိၣ်နၢ်လၢအသီအံၤန့ၣ်လီၤ. အဃိန့ၣ် ပကတဲကဒါလီၢ်ခံကတၢၢ်န့ၣ် ကရၢခိၣ် အဝဲဒၣ်လၢ KNU တကပၤန့ၣ် မ့ၢ်ဝဲဒၣ်ပဒိၣ်ကွဲးထိဝ့ၢ် လၢကဟံးန့ၢ်ဝဲဒၣ် တၢ်တီခိၣ်ရိၣ်မဲလၢ Congress 17 ဝီတဝီ ကရၢခိၣ်ခံအီၤဒ်န့ၣ် ပဒိၣ်ဆၢဂ့ၤ ဒီးနၢရၢခိၣ်ကျၢၢ်န့ၣ် ပဒိၣ်တၤဒိၣ်မူ ဒီးနၢရၢသဃဲၤတၢန့ၣ် ပဒိၣ်သီသံဘှဲး ဒီးနၢရၢသဃဲၤခံန့ၣ် မ့ၢ်ဝဲဒၣ်ပဒိၣ်လၢ်ထိ လၢ 2023 5 လါ တၢ် 3 သီ လၢတနံၣ်ညါအံၤန့ၣ်လီၤ. အဃိန့ၣ် ပကပာ်ပတုာ်တၢ်ဂ့ၢ်တၢ်ကျိၤပှဲၤလီၤ. တၢ်ဘျုးဖးဒိၣ်.